ဟါလၢအဂ့ၤ ဟါလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီးနီၤ, ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ X အပူၤတခါ ပှၤလၢအကွဲးလီၤတၢ်န့ၣ်ဒီး 3 plus news အတၢ်ကစီၣ်န့ၣ်လီၤ. အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် အခိၣ်တီကကးအံၤလၢယိၤကျိာ် တဲဝဲဒၣ်လၢ งานสบายได้เงินเยอะ ชายเมาแอ๋อ้างถูกชวนนุ่งเหลืองเดินบิณฑบาต ทำกันเป็นแก๊งนับ 100 คน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ လၢပှၤကညီကျိာ်တဲဝဲဒၣ်လၢ ဖီၣ်ဝဲဒၣ် သီခါအတူၢ်တဂၤ, တုၤမ့ၢ်လၢပှၤဖီၣ်ဘျီန့ၣ်ဒီး ပှၤသမံသမိးအီၤဝံၤဘျီ အဝဲတဲဖျါထီၣ်က့ၤဝဲဒၣ်ကကးအံၤ တဲဝဲဒၣ်ပှၤကွဲန့ၢ်တၢ်တဂၤ တဲဝဲ လၢနဝဲၤထီၣ်ပၠးကွၢ်တၢ်ဘီန့ၣ် ဒ်သိးဒီးသီခါန့ၣ် ကဲတၢ်မၤဖှံဖှံကိာ်ဖိလီၤ န့ၢ်စ့ဂ့ၤမး တဲဝဲ, အဃိသတးဒီးန့ၣ်ဒီး တဲဝဲဒၣ်လၢသးကရူၢ်အကျါန့ၣ် ပှၤလၢအကဲသီခါအတူၢ်ကဲန့ၣ် အိၣ်ဂၤ 100 ညါ တဲဝဲဒၣ်ဒ်န့ၣ်, ဒီးပဝံၤဝဲဒၣ်ဖဲဖဲန့ၣ်န့ၣ် တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 22, 12, 2024 ဖဲအပူၤကွံာ် 2 နၣ်ရံၣ် ခါခါအံၤခီလၢယိၤကီၢ်န့ၣ်ဒီး 6 နၣ်ရံၣ်ဟးခီလီၤ, တၢ်န့ၣ်ကဘၣ်ဝဲဒၣ်ဖဲ 4 နၣ်ရံၣ်ဘျဲၣ်ဘျဲၣ်တစဲးဖိန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်သးအတိခိၣ်န့ၣ် ကကးအံၤနီၤ ပှၤဒ်ပှၤတသ့ၣ်ညါလၢအကဲသီခါတူၢ်က့ဘၣ် အတိခိၣ်န့ၣ် ကဲထီၣ်ဝဲဒၣ်သးလၢ สุพรรณบุรี တဲဝဲဒၣ်လၢပၢၤကီၢ်န့ၣ်ဒီး အဝဲဒၣ်ဒိးန့ၢ်ဘၣ်ဝဲဒၣ် တၢ်ကစီၣ် ပှၤတဲပၠးအီၤ တၢ်မုၣ်ပှၢ်တဂၤန့ၣ် အမံၤလၢ พัชรี อุณาภิวัฒน์ အသးအိၣ် 42 နံၣ် အိၣ်ဒီးဟံၣ်နီၣ်ဂံၢ် ကွဲးဖျါဟံၣ်နီၣ်ဂံၢ်လၢကၠီလီၤ. ယတတဲပၠးညီတံၤသကိးလၢၤဘၣ်. အဝဲဒၣ်ကိးဝဲဒၣ်ပၢၤကီၢ် တၢ်မုၣ်ပှၢ် 42 နံၣ်တဂၤအံၤန့ၣ် ကိးဝဲဒၣ်ပၢၤကီၢ်န့ၣ် တဲဝဲဒၣ်နဟဲကွၢ်ကွၢ်ထံၣ် ဖဲသးဟံၣ်မဲာ်ညါန့ၣ် ပှၤအိၣ်တဂၤနၤ မံဝံၤဘျီန့ၣ်ဒီး လုးဘၢထီၣ်ဝဲဒၣ်အသးဒီးတၢ်ဘီန့ၣ် ထီၣ်ဆှိၣ်ကလာ် တဲဝဲဒၣ် နဟဲကွၢ်ပၠးကွၢ် မ့ၢ်အသံမ့ၢ်အမူလဲၣ် တဲဝဲဒၣ်ကကန့ၣ်န့ၣ် ဒီး မ့ၢ်တဟူးမ့ၢ်တဂဲၤဘၣ်အိၣ်လုးထီၣ် တၢ်ဘီတဟူးတဂဲၤဘၣ်အိၣ်လၢဟံၣ်မဲာ်ညါမုၢ်ဂီၤခီယဲန့ၣ်န့ၣ် ဒုးဘၣ်လၢပှၤဟံၣ်ကစၢ်ကဆိကမိၣ်တၢ်တမံၤမံၤက့ၤ ကလဲၤမၤဘူးဒီးလဲၤမၤဘူးဝဲဒၣ်တဘူၣ်ဘၣ်အဃိ အဝဲကိးဝဲဒၣ်ယံၤသး ဖဲန့ၣ်န့ၣ်ဒီး တၢ်ကစီၣ်ကွဲးဖျါလၢ အဝဲဒၣ်ပၢၤကီၢ်ဒီးတုၤမ့ၢ်လၢပှၤကိးကဲန့ၣ်ဘၣ်ဝဲဘၣ်ဟဲလီၤ. အဝဲဒၣ်ဟဲကိးလီၤဝဲဒၣ်အသးဒီးကူၣ်ဖးအံၤ ပှၤလၢအမၤစၢၤတၢ်သ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢအတၢ်ကသံ, အတၢ်ကသံဧါ, အမ့ၢ်တသံဘၣ်ခီန့ၣ်ဒီး မ့ၢ်အကနးတချုးဧါ ကကန့ၣ်မ့ၢ်နီၤ ကလိၣ်ဘၣ်တၢ်မၤစၢၤလၢကသံၣ်ကသီတမံၤမံၤဧါ ကွဲးလီၤဝဲဒၣ်သးဒီးပှၤသ့ၣ်တဖၣ်န့ၣ် ဝံၤဘျီန့ၣ်ဒီး အဝဲတုၤမ့ၢ်လၢယံၤသး ပၢၤကီၢ်သ့ၣ်တဖၣ်ဟဲတုၤဘျီန့ၣ် တဲဝဲဒၣ်လၢ လဲၤခွဲးတရူးဝဲဒၣ် ပှၤဝဲၤထီၣ်ဝဲဒၣ်တၢ်ဘီ လုးဘၢထီၣ်သးလၢတၢ်ဘီအဂီၢ်နီၤ မံတဂၤန့ၣ် အီၤထံၣ်ဘၣ်ဝဲဒၣ်လၢအတၢ်ဂဲၤထၢၣ် အတၢ်ကသါဒ်တသံဘၣ် ဝံၤဘျီန့ၣ်ဒီး ဂဲၤထၢၣ်ဝဲဒၣ် ကၠီၣ်မဲာ်ဖးဖးတဖးဖး ဝံၤဘျီန့ၣ်ဒီး ပၢၤကီၢ်သံကွၢ်သံဒီးအီၤ သ့ၣ်ညါဘၣ်ဝဲဒၣ်အမံၤန့ၣ် လၢ สุพรรณ ครุฑวิชิต အသးအိၣ်ဝဲဒၣ် 45 နံၣ် အထံးအခံန့ၣ် အိၣ်ဝဲဒၣ်လၢ โคราช လၢ นครราชสีมา တကပၤ တဲဝဲဒၣ်သးတဘၣ်တၢ်နီတမံၤဘၣ်, သးအိၣ်ဆူၣ်အိၣ်ချ့ကစီဒီလီၤ. ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်လၢသးအီသံးဝါ ဝံၤဘျီန့ၣ်ဒီး သးအီဝဲဒၣ် พญานาค တဲဝဲဒၣ်, တၢ်လၢ พญานาค န့ၣ် ပှၤကဲဝဲဒၣ် တၢ်အီတကလုာ်လၢပှၤယတကိးတဂၤ ကွဲဝဲခိၣ်လီၤဆိဃီလီၤ ယတဲနၤ, မ့ၢ်ဟူးထီၣ်ကထီၣ်န့ၣ် พญานาค ဟူးထီၣ်ဟူးထီၣ်န့ၣ် พญานาค လီၤ. တၢ်တခါန့ၣ် တၢ် degree သံးအ degree 10 ဘျဲၣ်ညါ နကအီၣ်အကိးအနမူလီၤ. အဃိသတးဒီးန့ၣ် တဲဝဲဒၣ်သးအီသံးဝါ ဒီးသးအီဝဲဒၣ် พญานาค န့ၣ်လီၤ တဲဝဲဒၣ်. တုၤမ့ၢ်လၢသးမူၤထီၣ်အါတလၢဘျီ သးဂဲၤထၢၣ်က့ၤတန့ၢ်လၢၤ တဲဝဲမုၢ်ဂီၤခီ, သးဟးဒီးဆိတကဲလၢၤဘၣ် တဲဝဲဒၣ်ကကန့ၣ်. အဃိန့ၣ်ဒီး သးဟဲကရံးက့ၤဝဲဒၣ်သးဖဲဒိၣ်မုၢ်ပှၢ်တဂၤဒၢမဲာ်ညါန့ၣ် လဲၤသ့ၣ်က့ၤသ့ၣ်နီၣ်ပူၤလၢအတၢ်မူၤဒီး တုၤမ့ၢ်လၢကဲထီၣ်သးကန့ၣ်ဘျီ ပၢၤကီၢ်သံကွၢ်သမံသမိးဝဲဒၣ်ကန့ၣ်ဘျီဒီး အီၣ်အီၣ်ဘၣ်လီၤ. ဝံၤဘျီန့ၣ်ဒီး အဝဲဒၣ် ပၢၤကီၢ်တဲအီၤ မ့မ့ၢ်ကန့ၣ်ခီဒိၣ်ဖု မၤညီကအံၤ နလဲၤအိၣ်ဘှံးအိၣ်သါလၢပၢၤကီၢ်ရူထံၣ်တဲဝဲဒၣ်, နလဲၤအိၣ်ဘှံးအိၣ်သါလၢပၢၤကီၢ်ရူဒီး ပှၤကွဲကန့ၣ်ဘျီဒီး ဘၣ်လဲၤဝဲသ့ၣ်ပှၤတဂၤ, နလီၤဆိနသးဘူၣ်ဝဲလဲၣ်. ပၢၤကီၢ်န့ၣ် အတၢ်ကူၣ်ထီၣ်လၢကမၤကွၢ်ဝဲဒၣ်တၢ်လီၤ မ့ၢ်အတူာ်ဧါ မ့ၢ်အဆံးဧါ ကကန့ၣ်မ့ၢ်နီၤ. ဒီးလဲၤတုၤလၢပၢၤကီၢ်ရူဒီး သ့ၣ်ညါဘၣ်ဝဲဒၣ်တၢ်ဆၢန့ၣ် မ့ၢ်တပှၢ်တၢၢ် အၢၣ်လီၤဝဲတဲသးတမ့ၢ်သီခါဘၣ်. သးမ့ၢ်ဒၣ်တၢ်အတူာ်တၢ်လီၤ တဲဝဲ, အဟဲသးကကအံၤ တဲဝဲဒၣ် အတိခိၣ်န့ၣ်ဒီး သးသ့ၣ်ညါလီၤသးလၢပှၤလၢအဝဲၤတၢ်ဘီတဂၤက့လီၤ. အိၣ်ဝဲဒၣ်လၢ သီခါဖၠၣ်တဖျၢၣ် တဲဝဲဒၣ်လၢ อยู่ที่วัดหลวงปู่ศิลา พระเกจิดัง အိၣ်ဝဲဒၣ်လၢဖၠၣ်တဖျၢၣ်လၢသီခါမံၤဟူမး တဲဝဲ, အတၢ်တဲဘၣ်သး နဝဲထီၣ်ကွၢ်တၢ်ဘီန့ၣ် တဲဝဲဒၣ်ကကန့ၣ်န့ၣ် ဝံၤဘျီန့ၣ်ဒီးဂီၤခီဧါ နဟးဒိးကွၢ်ဆိန့ၣ် မ့တမ့ၢ်ဘၣ်ခီမုၢ်ဆါခါ နဟးကွၢ်လၢကျဲမုၢ်ခိၣ် နဟးကၠီၤဒိဆိတဖျၢၣ်န့ၣ် မ့ၢ်တၢ်မၤတခါလၢဘီၣ်ပဲာ်လဲကလးလီၤ. ယိၤတဲဝဲဒၣ် เพราะเป็นงานสบาย ไม่ต้องทำงานหนัก แต่ได้เงินเยอะ တဲဝဲ နတလိၣ်ဖံးလိၣ်မၤတၢ်နီတမံၤဘၣ်. ထဲနဟးလၢကျဲမုၢ်ခိၣ်န့ၣ်ဒီး ပှၤဟ့ၣ်လီၤနၤစ့လီၤ န့ၢ်စ့အါမး တဲဝဲ. ဝံၤဘျီန့ၣ်ဒီး တုၤမ့ၢ်လၢပှၤကွဲန့ၢ်လွဲန့ၢ်သးကကန့ၣ်ဝံၤဘျီန့ၣ် တဲဝဲဒၣ် တုၤမ့ၢ်လၢတၢ်ဆၢကတီၢ်ဘၣ်ဘျီန့ၣ်ဒီး ပှၤမၢဝဲဒၣ် သးန့ၣ် ဒိးထီၣ်မီတကါ သးဆိကမိၣ်သး သုးခိၣ်မ့ၢ်အိၣ်သးတဂၤမ့ၢ်ဝဲလဲၣ် တဲဝဲဒၣ် ပီလီၤသးခံဂၤလၢကယၤညါ ဒိးထီၣ်ဝဲဒၣ်မီတကါန့ၣ် မ့ၢ်ပှဲၤဘ့ၣ်လၢသ့ၣ်ညါဘၣ် တဲဝဲ. ပှၤဟးပျၢ်လီၤဝဲဒၣ်ပှၤလၢကျဲမုၢ်ကျဲတီၤ တတီၤတဂၤ တတီၤခံဂၤ တတီၤသၢဂၤအိၣ် တဲဝဲဒၣ်. လၢစူဖၣ်ဘူရံန့ၣ် ပှၤဟးပျၢ်လီၤပှၤကကန့ၣ်န့ၣ် ဝံၤဘျီန့ၣ်ဒီး ပှၤဟးလၢကျဲမုၢ်ခိၣ်န့ၣ်လီၤ တဲဝဲဒၣ်. အဃိသတးဒီးန့ၣ်ဒီး တဲဝဲတၢ်တနံၤန့ၣ်ဒီး သးဟးတကဲလၢၤဘၣ်. သးလဲၤဘျးဝဲဒၣ်ဒီးပယိၤအထံ ဒီးသံးဝါဘျီန့ၣ်ဒီး သးတမူသးတကိးဒ်တၢ်တမူဒီး အလဲၤဝဲကဲဝဲ တၢ်ဝဲသးမူကဒီး အဃိန့ၣ်ဒီး သးလဲၤတကဲလၢၤဘၣ်အဃိ သးမံဝဲဒၣ်ဖဲပှၤဒၢးမဲာ်ညါန့ၣ်လီၤ. တၢ်မၤသးကကကန့ၣ်ကဒီး ဝံၤဘျီန့ၣ်ဒီး အဝဲတဲဖျါထီၣ်ကဒီးဝဲဒၣ်တဲဝဲ ပှၤတဲတၢ်လၢမၤတၢ်ယဲန့ၢ်စ့ဂ့ၤဒၣ် တၢ်န့ၢ်စ့ဂ့ၤပှၤတၢၢ်တဲဝဲဒၣ်. ဘၣ်ဘျီနဟးဒီးတၢ်ပှၤထံၣ်နဟးလၢခီၣ်တဲဝဲ ပှၤသူၣ်ကညီၤပှၤသးကညီၤနၤ ပှၤသူၣ်အိၣ်ပှၤသးအိၣ်နၤဒီး ပှၤဟ့ၣ်နၤလၢတၢ်အီၣ်တၢ်အီတအိၣ် ဟ့ၣ်နၤလၢထံဖိဒိၣ်ဖိတအိၣ်. မ့မ့ၢ်လၢအဃၢဃၢသ့ၣ်တဖၣ်ဒီး ကနၣ်ပှၤမဲာ်ကလံၣ်ကၠီၤတန့ၢ်ကၠီၤတလီၤဘၣ် ဟ့ၣ်လီၤကွံာ်ပှၤကညီတအိၣ်က့ၤ တၢၢ်ကွံာ်တအိၣ်က့ၤ ယန့ၣ်ဘၣ် မ့မ့ၢ်လၢက့ဒီး ဆွံလီၤဃာ်ဝဲဒၣ်ဃဲကလးလီၤ တဲဝဲ. ကဲ ဟဲက့ၤကဒါလၢပှၤဟံၣ်ကစၢ်တပၤဒီး ပှၤဟံၣ်ကစၢ်လၢအဝဲလဲၤတၢၢ်ဝဲဒၣ်ပၢၤကီၢ်တဂၤန့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်သးဝဲသးဆဲမဲာ်ညါဃီန့ၣ်ဒီး သးသးဆါဝဲဒၣ် တၢ်ပီးတၢ်လီဘၣ်ဃးဒီးသူၣ်ဖျးအတၢ်ပီးတၢ်လီ တဲဝဲ. တၢ်တဂီၤန့ၣ်ဒီး တဲဝဲဒၣ်သးအိးထီၣ်ဝဲဒၣ်သးဆဲန့ၣ် တၢ်ကိးမုၢ်နံၤမး တၢ်လၢပှၤဆါတၢ်ဒုးဒီးကဘၣ်အိးထီၣ်ဝဲဆဲန့ၣ် သးအိးထီၣ်ဆဲဒီးသးတိဝဲဒၣ် အဝဲသီခါတဂၤဒီး မံဝဲဒၣ်ဖဲသးဟံၣ်မဲာ်ညါန့ၣ် သးကွၢ်ဒီးသးကွၢ်ထံက့ၤနၤ သးကွၢ်ထံအတၢ်တဟူးဘၣ်တၢ်တဂဲၤဘၣ်အံၤ ဒီးသးပျံၤမ့ၢ်အတၢ်သံဧါ မ့ၢ်အမူဧါဒ်ကန့ၣ်မး. အဃိသတးဒီးန့ၣ်ဒီး သးဝဲဒၣ်န့ၣ် သးလဲၤခွဲးဟူးအိၣ်တဘူၣ်ဘၣ်အဃိဒီး သးကိးဝဲဒၣ် ပၢၤကီၢ်ဟဲန့ၣ်လီၤ တဲဝဲဒၣ်ကကန့ၣ်န့ၣ်. ဒီးပၢၤကီၢ်မနုၤမတၤဟဲတုၤဘျီဒီး ဒ်န့ၣ်လီၤ တဲဝဲဒၣ်ဒ်သိးဒီးသုထံၣ်ဘၣ်အသိးန့ၣ် တဲဝဲတၢ်သးထံၣ်န့ၣ် သးထံၣ်လံအတၢ်မံန့ၣ် တဲဝဲဒၣ်မၤသး အတၢ်ကူၣ်တဖျီၣ်ခံတဲဝဲ အနီၢ်ကီၢ်သီခါန့ၣ် တၢ်ပှၤတအဲၣ်ကူဖျီၣ်ခံဘၣ်မး. အန့ၣ်ကအကိာ်ပူၤတၢ်အိၣ်တဖျီၣ်ခံတဘ့ၣ် တဲဝဲဒၣ် ဝဲဘၢဝဲဒၣ်ဒီးတၢ်ဘီန့ၣ် အဃိသတးဒီးန့ၣ်ဒီး သးသ့ၣ်ညါဘၣ်က့ၤလၢခံ အတိခိၣ်န့ၣ် တဲဝဲ သးမၤတၢ်တဘၣ်နီတမံၤဘၣ်, သးမၤတၢ်တဘၣ်နီတမံၤဘၣ်, သးသ့ၣ်ညါဒ်ပှၤဝဲဘၣ်ဒီး အမ့ၢ်တသံဘၣ်ဒီး အိၣ်အကမူၤဧါ ကကန့ၣ်လီၤ. အဝဲတဲဖျါထီၣ်က့ၤဝဲဒၣ်ဒီး အဝဲဒၣ်ပၢၤကီၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဃိသတးဒီးန့ၣ်ဒီး တဲဝဲဒၣ်လၢ တုၤမ့ၢ်လၢသးထံၣ်အတၢ်ကူဖျီၣ်ခံဒီးအတၢ်တဟူးတဂဲၤဘၣ် ကကန့ၣ်ဘျီန့ၣ် ဒုးသးကနၣ်ဝဲဒီးတၢ်ရၤတၢ်မီၣ်တလိၤဘၣ်ဒီး မ့ၢ်အတူၢ်မ့ၢ်အစံးဧါ, အဃိသတးန့ၣ်ဒီး သးကိးဝဲဒၣ် ပၢၤကီၢ်ဝံၤဘျီန့ၣ်ဒီး လၢခံန့ၣ် ဒ်သိးဒီးပသ့ၣ်ညါဘၣ်အသိးန့ၣ်လီၤ. လၢပှၤဝဲအံၤ တမ့ၢ်သီခါနီၢ်နီၢ်ကီၢ်ကီၢ်ဘၣ်, မ့ၢ်ဝဲဒၣ်တၢ်အတူၢ်န့ၣ်လီၤ. တဲဝဲဒၣ်ကကန့ၣ် တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. တၢ်လၢအဝဲဒၣ်ဘၣ်ဃးဒီးတၢ်ဘူၣ်တၢ်ဘါခါအံၤ ပှၤပတဲအါလိာ်သးဒီးသ့ဘၣ်နၤ, တၢ်လၢ သီခါအစဲးဒီးအိၣ်ဒီဒူၣ်က့လီၤ. လၢအသူဝဲဟးစံၣ်တယါဟးလၢခီၣ်ကကန့ၣ်န့ၣ် မ့ၢ်တိလိာ်သးဒီး တၢ်တပှဲၤန့ၣ်ဒုး နတၢ်တဟးစံၣ်တယါဘၣ်, ကဟးဒုးကဟးမး, နကွၢ်ဒုးကလီၤသးကညီၤ ဘၣ်ဆၣ်နာ်က့ဒီးန့ၣ် တမ့ၢ်ဘၣ်ပှၤဒိၣ်ပှၤတူၢ်လီၤ. အဃိသတးဒီးန့ၣ် ပှၤလၢမ့ၢ်မၤဘူၣ်ဘၣ်ဖုးပှၤကါတဒူၣ်ဒုးပြံက့ၤကလး, အဝဲန့ၣ်ပြံက့ၤကလးလီၤ. လၢကန့ၢ်တၢ်ဘူၣ်အဂီၢ်န့ၣ်တဲလၢတဂ့ၤ လဲၤန့ၢ်လၢအဝဲတဂၤအသံဝါပှ့ၤဃီ, အဝဲန့ၣ်ဒီးမ့ၢ်ဝဲဒၣ် ကဲဝဲဒၣ်တၢ်မၤလိတခါမး, ကဲဝဲဒၣ်တၢ်ဒုးပလီၢ်က့ၤ ပှၤလၢအမၤဘူၣ်မၤတီၢ်တၢ် ဒီးသီဘူၣ်သီခါဆူၣ်သ့ၣ်တဖၣ်န့ၣ်ဒီး အဝဲဒၣ်ကသ့ၣ်ညါဘၣ်က့ၤဝဲဒၣ် လၢတဲဝဲဒၣ်လၢ သီခါအတူၢ်ကကါအံၤန့ၣ် အိၣ်ကကါန့ၣ်မးနီၤ, ဒီးတၢ်အဂၤဒုးတဲတဘၣ်ဘၣ်, တဲဝဲဒၣ်သးပိာ်လီၤသးခံဒူၣ်န့ၣ် သးအိၣ်ဂၤလၢ 100 ညါ, တဲဝဲဒၣ်ကကါန့ၣ်န့ၣ် မ့မ့ၢ်လၢ စူဖၣ်ဘူရံလၢအၣ်ထီမနုၤမတၤဒုးအိၣ်လၢယိၤကီၢ်ခၢၣ်သး လၢဘူးထီၣ်ကဒါက့ၤလၢဘီကီးတကပၤန့ၣ်လီၤ. တဘူးလၢဘီကီးတဒိၣ်ဘၣ် ဘၣ်ဆၣ်နာ်က့လၢန့ၣ်တပၤလီၤ. တမ့ၢ်လၢပအိၣ်လၢမဲဆီးထံဆၢကီၢ်ဆၢတကပၤအံၤဘၣ်. အဃိသတးဒီးန့ၣ်ဒီး ယဆိကမိၣ်သးသုမ့ၢ်မၤဘူၣ်တၢ်ဖဲဖဲအံၤ တၢ်တခွ့တၢ်ကီၢ်ဒုးတၢ်ကီတၢ်ခဲဒိၣ်ဘၣ်. မ့မ့ၢ်သုမ့ၢ်လဲၤဘၣ်လၢန့ၣ်တပၤဒုးတဲတဘၣ်ဘၣ်. ဘၣ်တဘၣ်သုကတိလိာ်သးဒီးတၢ်တဖုအံၤသ့လီၤ. အဝဲန့ၣ်ဒီး သီခါအတူၢ်မူၤဝဲဒၣ်သံၣ်ဝါ ဒီးမူၤဝဲဒၣ်ဖယါနၢ်တဂၤ အကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.